ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 9 သီ, 2021 နံၣ်, ဒီးပကမၤလိသကိး လံာ် 1 မိၤၡ့ အဆၢဒိၣ် 39 အဆၢဖိ 1 ပလၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်ပယွၤပကစၢ်ပစီၤပၤလီၤ. နကွၢ်လီၤပှၤ, ဒီးနဒုးထုကဖၣ်ပှၤလၢ ဒ်လၢဟီၣ်ခိၣ် ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးအံၤန့ၣ်တက့ၢ်. ပမၤလိကစၢ်ယွၤအကလုၢ်ကထါ, ကစၢ်ယွၤအသူၣ်အသး, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ဃူတၢ်ဖိး, ကပၢတၢ်လၢပသူၣ်ကံၢ်သးလဲအပူၤဒီးတၢ်လၢတဘၣ်လီၢ်ဘၣ်စး, တၢ်ဒုးတၢ်ယၤ, တၢ်ဃုမံဟးဖျိး, တၢ်သုးလီၢ်သုးကျဲ, တၢ်ဟီၣ်တၢ်ယၢၤ, တၢ်မဲာ်ထံမဲာ်နိသ့ၣ်တဖၣ်အံၤ ကလဲလိာ်က့ၤအသးဆူတၢ်သူၣ်ခုသးခု, သူၣ်ဖှံသးညီ, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်တီတၢ်လိၤ, တၢ်စီတၢ်ဆှံ, တၢ်ဂၢၢ်တၢ်ကျၢၤ ပကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤဘၣ်ခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံတတီၤအံၤ အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤအိၣ်ဒီးအီၤကိးမံၤပူၤ, တၢ်လ့ပစီအကျဲလွံၢ်, အဝဲအံၤန့ၣ်န့ၣ် စီၤယိၤသးဘၣ်တၢ်ဆါလီၤကွံာ်အီၤဆူအဲၤကူပတူး, ဆူစီၤပီတံဖၣ်အစုပူၤ, ဒီးကစၢ်ယွၤအိၣ်ဒီးအီၤလၢအတၢ်ဖံးတၢ်မၤကိးမံၤဒဲးအပူၤလီၤ. ဘၣ်ဆၣ်သနာ်က့န့ၣ်ဒီး အကစၢ်မုၢ်အတၢ်လ့ပစီတခါအံၤန့ၣ် လူၤအီၤအံၤန့ၣ်လီၤ. အဃိသတးဒီးပမၤထါဒီးစံးဝဲလၢ ယွၤအိၣ်ဒီးအီၤကိးမံၤပူၤ, တၢ်လ့ပစီ လဲၤတၢ်လၢအကျဲပူၤလီၤ, အကျဲလွံၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 10 အဆၢဖိ 3 န့ၣ်စံးဝဲဒၣ်, ဒီးယွၤအိၣ်ဒီးစီၤယိၤသး, ဒီးမ့ၢ်ပှၤလၢ အမၤကဲထီၣ်တၢ်လီၤ. ဒီးအိၣ်ဝဲလၢအကစၢ်ပှၤအဲၤကူပတူးဖိအဟံၣ်ပူၤလီၤ. ဒီးအကစၢ်ထံၣ်ဘၣ်ဝဲလၢယွၤအိၣ်ဒီးအီၤ, ဒီးလၢယွၤဒုးကဲထီၣ်အတၢ်မၤလၢအစုပူၤခဲလၢာ်လီၤ. အဆၢဖိ 4 န့ၣ်, ဒီးစီၤယိၤသးဘၣ်ဘျုးဘၣ်ဖှိၣ်လၢအမဲာ်, ဒီးမၤအီၤလၢတၢ်အခ့အပှၤတၢ်မၤလီၤအတၢ်လီၤ. ဒီးအဝဲဒၣ်ပာ်အီၤလၢအပှၤဟံၣ်ဖိအခိၣ်, ဒီးကယဲၢ်အတၢ်အိၣ်ဒီးအီၤန့ၣ် ပာ်ဝဲလၢအစုပူၤခဲလၢာ်လီၤ. လံာ်စီဆှံတတီၤအံၤ ပမ့ၢ်ဖးအီၤဒီးမုာ်ဘၣ်ပှၤလီၤ. လၢအပူၤကွံာ်ဒုဒီး ပဖးအီၤဒီးတမုာ်ဘၣ်ပှၤ, အိၣ်ဒၣ်ထဲပှၤသးဟ့အီၤ, ပှၤအဲၣ်ဒိးမၤသံအီၤ, ပှၤအဲၣ်ဒိးဆါလီၤကွံာ်အီၤ, အဃိသတးန့ၣ်ဒီး ခဲအံၤဒုဒီး လံာ်စီဆှံလၢဘၣ်ဃးဒီးစီၤယိၤသးအဂ့ၢ်ဖိန့ၣ် မုာ်ထီၣ်လံန့ၣ်လီၤ. ဒီပုၢ်ဝဲၢ်မ့ၢ်တသးအိၣ်ပှၤဘၣ်ဆၣ်သနာ်က့န့ၣ်ဒီး ကစၢ်ယွၤသးအိၣ်ပှၤလီၤ. လံာ်စီဆှံတတီၤအံၤပာ်ဖျါလီၤ. ပထံပကီၢ်အပူၤ ပပှၤကလုာ်ပှၤကညီ မ့ၢ်တသးအိၣ်ပှၤဘၣ်ဆၣ်က့န့ၣ်ဒီး ကီၢ်အဲၤကူပတူးအဟံၣ်ဖိဃီဖိန့ၣ် သးအိၣ်ဒီးပှၤလီၤ. ပထံပကီၢ်အပူၤ တၢ်မ့ၢ်တဘၣ်လိာ် ဒီးတၢ်ဆိၣ်ဂ့ၤဆိၣ်ဝါမ့ၢ်တအိၣ်လၢပဂီၢ်ဘၣ်ဆၣ်က့န့ၣ်ဒီး လၢပှၤဂၤထံကီၢ်ပူၤန့ၣ် ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. ပပှၤကလုာ်ပဒူပသဝီ ပတၢ်အိၣ်တၢ်ဆိးအလီၢ်အကျဲအပူၤ လၢပတုၤအိၣ် တၢ်လဲၤအသး မ့ၢ်တဘၣ်ဘျိးဘၣ်ဒါ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးဘၣ်ဆၣ်က့န့ၣ်ဒီး ဖဲလၢပတုၤအိၣ်အလီၢ်အံၤန့ၣ်န့ၣ် ယွၤတုၤအိၣ်ပှၤ ဒီးယွၤဆိၣ်ဂ့ၤပှၤသ့ဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယွၤဘျုးယွၤဖှိၣ်တၢ်ဆိၣ်ဂ့ၤ, ပှၤနာ်န့ၢ်ကိးမံၤကိးစ့ၢ်, ကုၢ်ဖိတဂၤလၢပှၤပှ့ၤန့ၢ်အီၤ, ဒီးပှၤဆါလီၤကွံာ်အီၤဒ်ဒီးစ့ဘ့ၣ် 20 လီၤ. ဘၣ်ဆၣ်က့န့ၣ်ဒီးပှၤပှ့ၤန့ၢ်အီၤဒ်ဒီးပှၤတယၢၤထီၣ်အမံၤဘၣ်. ဘၣ်ဆၣ်က့န့ၣ်ဒီးကုၢ်လၢပှၤပှ့ၤန့ၢ်အီၤတဂၤန့ၣ်န့ၣ် ယွၤဘျုးယွၤတၢ်ဆိၣ်ဂ့ၤဆိၣ်ဝါအိၣ်ဒီးအီၤ, ဒီးဟံၣ်ကစၢ်လၢမ့ၢ်ဝဲဒၣ်စီၤပီးတံဖၣ်တဂၤန့ၣ် နာ်န့ၢ်အီၤလၢတၢ်ကိးမံၤဒဲးအပူၤန့ၣ်လီၤ. ဒီးပှၤဟဲစိာ်အီၤ, ဒီးအဝဲဆၢဖိ 1 န့ၣ်လီၤ. ပှၤဟဲစိာ်လီၤစီၤယိၤသးဆူကီၢ်အဲၤကူပတူးအပူၤ, ဒီးအဲၤကူပတူးဖိ, ဒီးဖၤရိၤပှၤဒ့ဒံၣ်, ဒီးပှၤမၤသံတၢ်တဖၣ်အဒိၣ် စီၤပီးတံဖၣ်ပှ့ၤအီၤ လၢပှၤယံၡ်မၤအ့လးဖိလၢအဟဲစိာ်အီၤဖဲန့ၣ်တဖၣ်အစုပူၤလီၤ. အဝဲပှၤပှ့ၤအီၤ, ပှၤဆါအီၤ, ပှၤပှ့ၤအီၤ, ပှၤဆါအီၤ တဆီတဆီန့ၣ်လီၤ. စီၤယိၤသးန့ၣ် ဘၣ်တၢ်ဆါလီၤကွံာ်အီၤခံဘျီလီၤ. အခီၣ်ထံးတဘျီဒ်ဒီး အဒီပုၢ်ဝဲၢ်သးကူၣ်မၤသံအီၤ, ဘၣ်ဆၣ်က့န့ၣ်ဒီး ပှၤတဲလၢတဘၣ်မၤသံတဂ့ၤ, အဝဲမ့ၢ်ပဒီပုၢ်ဝဲၢ်လီၤ. တၢ်သွံၣ် မ်သုတအိၣ်လၢပစုပူၤတဂ့ၤ, ဒီးဒီပုၢ်ဝဲၢ်န့ၣ်ဆါလီၤကွံာ်အီၤ, ပှၤဆါလီၤကွံာ်အီၤတဘျီ, ဒီးအဝဲအံၤန့ၣ် ပှၤဆါလီၤကွံာ်အီၤဆူပှၤအံၡ်မၤအ့လးဖိ လၢအလဲၤဝ့ၤဝီၤကူၣ်တၢ်ကၤတၢ်ယဲ, ဒီးခဲအံၤန့ၣ်န့ၣ် စီၤအံၡ်မၤအ့လးန့ၣ် ဆါလီၤကွံာ်အီၤဆူ ဖၤရိၤအပှၤဒ့ဒံၣ် ဒီးပှၤမၤသံတၢ်အခိၣ် စီၤပီးတံဖၣ်အစုပူၤလီၤ. တၢ်န့ၣ်လီၤပျံၤယၤန့ၣ်လီၤ. အလဲၤအိၣ်လၢပှၤအခိၣ်လၢအမၤသံမၤဝီတၢ်, ပှၤဟ့ၣ်လီၤအကလုၢ်, အဝဲမ့ၢ်ဟ့ၣ်လီၤအကလုၢ်ဒီးပှၤသံလီၤ. ပှၤဆါလီၤကွံာ်အီၤဖဲန့ၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံ ပှၤကညီတကလုာ်အတၢ်လဲၤခီဖျိသးဒုးစ့ၢ်ကီးန့ၣ် ဘၣ်တၢ်ဆါအီၤခံဘျီ, ပှၤဆါတၢတဘျီန့ၣ် ပှၤဆါအီၤလၢဖၠါပူၤ, ဘၣ်သ့ၣ်သ့ၣ်န့ၣ် ကမ့ၢ်လၢအဒံးကမၣ်အိၣ်အဃိ မ့ၢ်လၢအၢသီဒီး ပှၤမၤနၢၤအီၤဒီးပှၤဆါကွံာ်အီၤအဃိ, ပှၤဆါလီၤကွံာ်အီၤဖဲန့ၣ်ဒီး ကိၣ်ၡ့ၣ်ဘ့ပှ့ၤအီၤ, ဒီးကိၣ်ၡ့ၣ်ဘ့အီၤန့ၣ် မၤဘှါအီၤတန့ၢ်ဒီး ကိၣ်ၡ့ၣ်ဘ့ဆါကဒီးအီၤလၢစ့တရွဲၣ်, ဒီးအဝဲန့ၣ် သရၣ်ဒိၣ် ယူဒၤသၣ်န့ၣ် အဝဲပှ့ၤက့ၤအီၤ, ဒီးထဲန့ၣ်ဒီးအဝဲအတၢ်အိၣ်မူန့ၣ်ဂ့ၤထီၣ်က့ၤဝဲလီၤ. ပှၤဆါလီၤကွံာ်နၤခံဘျီဝံၤဒီး အဝဲနကဲထီၣ်က့ၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလီၤ. အဝဲအိၣ်ဘၣ်ဝဲဒၣ်လၢပှၤမၤသံတၢ်အဒိၣ်, ဒီးတဲလၢပှၤဒ့ဒံၣ်ဖိစ့ၢ်ကီးန့ၣ်လီၤ. ဒီးဆၢဖိ 4 ဆၢဖိ 13, 4 န့ၣ် ဘၣ်ဘျုးဘၣ်ဖှိၣ်လၢအမဲာ်ဒီးအကစၢ်န့ၣ် ပာ်အီၤလၢပှၤပၢတၢ်လၢတၢ်ခဲလၢာ်အပူၤအဖီခိၣ်လီၤ. ဒီးဆၢဖိ 5 န့ၣ် စံးဝဲဒၣ် ဒီးတၢ်မၤအသးဖဲပာ်အီၤလၢအပှၤဟံၣ်ဖိအခိၣ်လၢတၢ်အိၣ်ဒီးခဲလၢာ်အခိၣ်လံၤလံၤန့ၣ် ယွၤဆိၣ်ဂ့ၤ အဝဲန့ၣ် တမ့ၢ်ထဲလၢယွၤဆိၣ်ဂ့ၤစီၤယၤကိာ်ဘၣ်, စီၤယိၤသးဘၣ်, ယွၤဆိၣ်ဂ့ၤစ့ၢ်ကီး အခီပညီန့ၣ် ပှၤအဲၤကူပတူးဖိအဟံၣ် လၢစီၤယိၤသးအဃိလီၤ. ဒီးယွၤအတၢ်ဆိၣ်ဂ့ၤဘၣ်ကယဲၢ် တၢ်လၢအိၣ်ဒီးအီၤလၢအဟံၣ်ပူၤ လၢအိၣ်လၢခိခဲလၢာ်လီၤ. ဒီးပာ်လီၤတဲာ်ကယဲၢ်တၢ်အိၣ်ဒီးအီၤခဲလၢာ်လၢစီၤယိၤသးအစုပူၤ, ဒီးတသ့ၣ်ညါဘၣ်တၢ်အိၣ်ဒီးအီၤနီတမံၤဘၣ်. သ့ၣ်ညါထဲတၢ်အီၣ်လၢအီၣ်ဝဲ, ဒီးစီၤယိၤသးအက့ၢ်အဂီၤဂ့ၤ, ဒီးပကွၢ်အီၤဂ့ၤလီၤ. အခီပညီန့ၣ်န့ၣ် စီၤပီးတံဖၣ် ပာ်တၢ်ခဲလၢာ်လၢစီၤယိၤသးအစုပူၤလီၤ. တကွၢ်ထွဲတၢ်နီတမံၤလၢၤဘၣ်, အိၣ်ဒၣ်မ့ၢ်အီၣ်တၢ်, အီၣ်တၢ်ဒီး အဝဲန့ၣ်ကွၢ်ဝဲဒၣ်လၢစီၤယိၤသးန့ၣ် မ့ၢ်ဝဲဒၣ်လၢပှၤအဂ့ၤလီၤ. ဒီးပကွၢ်အီၤဂ့ၤဝဲလီၤ. အဃိသတးန့ၣ်ဒီး ပှၤလၢယွၤအိၣ်ဒီးယွၤဆိၣ်ဂ့ၤအီၤန့ၣ် ယွၤဆိၣ်ဂ့ၤအီၤလၢတၢ်ဖံးတၢ်မၤ တၢ်အိၣ်မူတၢ်အိၣ်ဖျါ အခီပညီလီၤအဲၣ်လီၤကွံဒ်န့ၣ်အသိး, ပဝဲဒၣ်တၢ်ဃူတၢ်ဖိး ယွၤအိၣ်ဒီးအီၤလီၤ. အဝဲအကစၢ်အဟံၣ်ပူၤ မ့ၢ်ပှၤဟံၣ်ခိၣ်လီၤ. ကဲ, အဃိသတးန့ၣ်န့ၣ်ဒီး တၢ်မၤလိတၢတမံၤအံၤန့ၣ်န့ၣ် ပတၢ်အိၣ်မူပူၤန့ၣ် အရ့ဒိၣ်န့ၣ် မ့ၢ်ဒၣ်ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆိၣ်ဂ့ၤပှၤ, ဒီးပကမၤတၢ်အဂ့ၤကတၢၢ်, ဒီးပကဘၣ်တၢ်နာ်န့ၢ်ပှၤလၢတၢ်ကိးမံၤကိးစ့ဒဲး, ဒီးတၢ်ခဲလၢာ်န့ၣ်န့ၣ် ကအါထီၣ်ဂီၢ်ထီၣ်, ဒီးကဘၣ်ဆိၣ်ဂ့ၤဆိၣ်ဝါဝဲဒၣ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိအီၤန့ၣ်မ့ၢ်ဒၣ် ကစၢ်အမါဒိးထီၣ်မဲာ်, ဆူခိဃ့ၢ်ယၢ်ပာ်လီၤတဲာ်, ကစၢ်အမါဒိးထီၣ်မဲာ်, တၢ်လၢတၢ်ကတိၤဒိးထီၣ်မဲာ်န့ၣ် အဝဲပတနါစိၤဆူကါအီၤဘၣ်. ဘၣ်ဆၣ်ဖုမ့ၢ်စံးအီၤန့ၣ် တဲဒၣ်လၢဒိးထီၣ်မဲာ်, အါတက့ၢ်အီၤန့ၣ် ပဒိးထီၣ်ကဘီ, ပဒိးထီၣ်သိလ့ၣ်, ပဒိးထီၣ်ချံ, ပဒိးထီၣ်ကသ့ၣ်, ဒ်န့ၣ်ပသူအီၤ. ဘၣ်ဆၣ်က့န့ၣ်ဒီး ဖုမ့ၢ်စံးအီၤန့ၣ် အဝဲတဲဒၣ်လၢ အကစၢ်အမါန့ၣ် ဒိးထီၣ်အမဲာ်လီၤ. ဒိးထီၣ်အမဲာ်စိၤန့ၣ် ဘၣ်သူၣ်ဘၣ်သးအီၤကွၢ်အီၤထီဘိတဘိယူၢ်ဃီလီၤ. မ့ၢ်တထံၣ်ဘၣ်စီၤယိၤသးဒီး အခီပညီန့ၣ် အိၣ်ဝဲတသ့ဘၣ်, ဒ်န့ၣ်အသိးန့ၣ်လီၤ. ဒီးအကစၢ်မုၣ်အီၤန့ၣ် လ့ပစီအဂ့ၢ်လီၤ. အဝဲပမ့ၢ်ဖးဒီး အဆၢဖိ 7 ဒီးဆူမဲာ်ညါန့ၣ် ဒီးတၢ်မၤအသးလၢ တၢ်တဖၣ်န့ၣ်အလီၢ်ခံဒီး တၢ်ဘၣ်ဂ့ၢ်ဘၣ်ဝီ, တၢ်အိၣ်မုာ်အိၣ်ခုၣ်, တၢ်လဲၤထီၣ်လဲၤထီ, တၢ်ဘၣ်ဘီၣ်ဘၣ်ညီ, တၢ်မၤအသးတဖၣ်န့ၣ်အလီၢ်ခံဒီး ကစၢ်အမါတဂၤန့ၣ် ဒိးထီၣ်အမဲာ်လၢစီၤယိၤသးအလိၤဒီးစံးဝဲဒၣ်, မံဃုာ်ဒီးယၤတက့ၢ်. အဝဲအဝၤန့ၣ်မ့ၢ်ပှၤဒ့ဒံၣ်ဖိ, တၢ်လၢပှၤဒ့ဒံၣ်ဖိန့ၣ်ဒီး ပမၤလိအသိးဒုဒီး အဝဲအပိာ်ခွါအက့ၢ်အဂီၤန့ၣ် ဘၣ်တၢ်မၤဟးဂီၤက့ၤဃာ်အီၤ, ဒီးအသုတၢ်န့ၣ် တလုၢ်တၢ်မုာ်တၢ်ပျီၣ်တဂ့ၤ, ဒီးအဝၤန့ၣ်မ့ၢ်မၤမံအသးတသ့ဧါတဲတဘၣ်, ဒီးအမါန့ၣ်ဒိးထီၣ်အမဲာ်လၢစီၤယိၤသးအလိၤဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးဂ့ၤလိာ်ဝဲဒီးစံးဘၣ်အကစၢ်အမါ, ကွၢ်ကွၢ်, ယကစၢ်တသ့ၣ်ညါဘၣ်တၢ်အိၣ်ဒီးယၤလၢအဟံၣ်ပူၤဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤလၢစုပူၤခဲလၢာ်လံ. တၢ်ဒိးန့ၢ်ယၤလၢဟံၣ်ပူၤတအိၣ်ဘၣ်, ဒီးတတြီဃာ်ယၤလၢတၢ်နီတမံၤဘၣ်. တြီဃာ်ထဲနၤတဂၤဧိၤလၢနမ့ၢ်အမါအဃိလီၤ. စီၤယိၤသးန့ၣ် အဝဲတိၢ်န့ၢ်အကစၢ်အတၢ်ကတိၤဂ့ၤဂ့ၤဘၣ်. ကစၢ်ယွၤ, ယကစၢ်တတြီယၤလၢတၢ်နီတမံၤဘၣ်, တၢ်စုလီၢ်ခီၣ်ခိၣ် တၢ်ပီးတၢ်လီ ကျိၣ်စ့ခဲလၢာ်ခဲဆ့န့ၣ် ဖဲအံၤသပှၢ်လီၤ. ဘၣ်ဆၣ်က့ၤအီၤန့ၣ်ဒီး မ့မ့ၢ်နၤတဂၤဒ်ဒီး အခီပညီ ယကစၢ်န့ၣ်တြီယၤလီၤ. ဒီးယကမၤတၢ်အၢတၢ်သီဒိၣ်ယိာ်တမံၤ ဒီးမၤကမၣ်ဘၣ်ယွၤဒ်လဲၣ်. ဒီးတၢ်မၤအသးဖဲအကတိၤတၢ်ဒီးစီၤယိၤသးတနံၤဘၣ်တနံၤ တနံၤဘၣ်တနံၤဒီး, မံလၢအဃၢၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. ဒီးတၢ်မၤအသးလၢ ဖဲအကတီၢ်န့ၣ်ဃၣ်ဃၣ် စီၤယိၤသးလဲၤနုာ်လၢဟံၣ်ပူၤဒ်သိး အကမၤအတၢ်မၤဒီး ပှၤဟံၣ်ဖိပိာ်ခွါတအိၣ်ဘၣ်လၢဟံၣ်ပူၤနီတဂၤဘၣ်. ဒီးအဝဲဒၣ်ဖီၣ်န့ၢ်အီၤလၢအယာ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယာ်လၢအစုပူၤဒီးဃ့ၢ်ဝဲ, ဒီးဟးထီၣ်ဆူခိလီၤ. အဃိသတးန့ၣ်န့ၣ်ဒီး အကစၢ်အမါန့ၣ် ဒိးထီၣ်အမဲာ်လၢအလိၤ, ဒီးအဲၣ်ဒိးပှၤဒိးအီၤလီၤ. အခီပညီန့ၣ်န့ၣ် ပှၤကဘၣ်သူၣ်ဘၣ်သးအီၤလီၤ. ပှၤကဒိးထီၣ်အမဲာ်ဒီးအဝဲဒၣ် ကလံၤန့ၢ်ဝဲဒၣ်စီၤယိၤသးတနံၤဘၣ်တနံၤ တနံၤဘၣ်တနံၤ, တဲဒၣ်လၢမံဃုာ်ဒီးယၤ, အိၣ်ဃုာ်ဒီးယၤ, ဒီးစီၤယိၤသးန့ၣ်အိၣ်ဝဲတသ့ဘၣ်. အဂ့ၢ်ဒ်အံၤ အဝဲတဲဒၣ်လၢ ယကမၤတၢ်အၢတၢ်သီအဒိၣ်ယိာ်တမံၤ ဒီးမၤကမၣ်ဘၣ်ယွၤဒ်လဲၣ်. အခီပညီတမ့ၢ်ထဲလၢအမၤကမၣ်ဘၣ်အကစၢ်မုၣ်ဘၣ်, အမၤကမၣ်ဘၣ်အကစၢ်ခွါဘၣ်. မ့ၢ်တခီန့ၣ် တၢ်အဒိၣ်ကတၢၢ်န့ၣ် မ့ၢ်အမၤကမၣ်ဘၣ်အကစၢ်ယွၤအဃိသတးန့ၣ်ဒီး အဝဲဒၣ် ပာ်တ့ၢ်ကွံာ်အယာ် ဆူခိဃ့ၢ်ယာ်ပာ်လီၤတဲာ်, အဝဲဃ့ၢ်ထီၣ်ဆူခိ, ဒီးပာ်တ့ၢ်ကွံာ်အယာ်, ဒီးတၢ်ကူတၢ်သိးန့ၣ် အဝဲပာ်တ့ၢ်ဝဲလီၤ. တၢ်လၢပှၤစှီၤဃာ်အီၤန့ၣ် အဝဲပာ်တ့ၢ်ဝဲလီၤ. ဒီးအဝဲဒၣ်ဃ့ၢ်ထီၣ်ဝဲဒၣ်လၢတၢ်စီတၢ်ဆှံပူၤလီၤ. ပတၢ်အိၣ်မူတဘျီတခီၣ်န့ၣ် တၢ်မၤနၢၤမၤကျံၤပှၤ, ဘၣ်ဃးဒီးပစုလီၢ်ခီၣ်ခိၣ်မ့ၢ်ဂ့ၤ, ပကျိၣ်ပစ့, ပကဃ့ၢ်ထီၣ်လၢတၢ်စီတၢ်ဆှံအပူၤ, ဒီးပသုတမၤဆၢက့ၤတၢ်အၢလၢတၢ်အၢသ့ၣ်တဖၣ်အပူၤတဂ့ၤ. ပှၤမ့ၢ်လီနၤစၢ် ပှၤတအိၣ်, မ်ပှၤကရှင်းန့ၢ်တၢ်ခဲလၢာ်ခဲဆ့ ဃ့ၢ်ထီၣ်လၢတၢ်စီတၢ်ဆှံ, တၢ်သူၣ်တီသးလိၤအပူၤ, ပှၤမ့ၢ်လီနကျိၣ်နစ့မ့ၢ်ဂ့ၤ, နထူနလွဲမ့ၢ်ဂ့ၤ, နတၢ်တဘျီတခီၣ်ဝဲပခီၣ်တၢ်တန့ၢ် အဃိသတးန့ၣ်န့ၣ် တဘျီတခီၣ် ပမၤဆၢက့ၤတၢ်ဒီး ပလီၤဘၣ်လၢတၢ်အၢတၢ်သီအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် လ့ပစီယွၤပှၤတန့ၢ် တၢၢ်ဝၤကုၢ်ဖိမၤဆူၣ်စ့ၣ်, အဝဲလ့ပစီဝဲဒၣ် ကစၢ်ယွၤအပှၤဃုထၢတသ့ဘၣ်. တၢ်လၢစီၤယိၤသးန့ၣ် အိၣ်ဒီးအတၢ်မံမီၢ်, တၢ်မံမီၢ်ဖးဒိၣ်, ဒီးအိၣ်ဒီးအသးလၢအပာ်စီဆှံ သးမၤတၢ်အဂ့ၤကတၢၢ်, ဖဲအဝဲအိၣ်တၢ်အလီၢ်တပူၤလၢ်လၢကုၢ်အလီၢ်မ့ၢ်ဂ့ၤ, ပှၤမၢအီၤတၢ်အမံၤမံၤအမံၤမံၤန့ၣ် မၤခဲလၢာ်ခဲဆ့အဂ့ၤကတၢၢ်လီၤ. ဒီးအကစၢ်မုၣ်အံၤန့ၣ် တၢၢ်ဝၤကုၢ်ဖိ မၤဆူၣ်စ့ၣ်, တၢၢ်ဝဲဒၣ်အဝၤလၢပှၤဂ့ၢ်ဘျံးဖိ, ပှၤကုၢ်ဖိလၢနဟဲက့ၤပှ့ၤက့ၤအီၤတဂၤန့ၣ်န့ၣ်, ခီပညီကမၤတရီတပါယၤ ဟဲဆူယအိၣ်ဒီးအဖီဝဲ ယဘၣ်ကိးသတြီထီၣ်ဒီး အဝဲဒၣ်ဃ့ၢ်ထီၣ်ဒီးအခဲအံၤန့ၣ် အိၣ်တ့ၢ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး တုၤပှၤဆိကမိၣ်ပှၤလၢတၢ်အၢတၢ်သီတမံၤန့ၣ်ဒီး တမ့ၢ်ထဲလၢပှၤဆိကမိၣ်ပဂ့ၢ်ဘၣ်. ပှၤဆိကမိၣ်စ့ၢ်ကီး အခီပညီပပှၤကလုာ် ပှၤလီၤစၢၤလၢလဲၣ်. ပှၤဆိကမိၣ်စ့ၢ်ကီး ကစၢ်ယွၤလၢပဘါတဂၤမ့ၢ်တၢ်ဒ်လဲၣ်, ပထူပထံၣ်ပစၢၤပသွဲၣ်သ့ၣ်တဖၣ်အံၤန့ၣ်လီၤ. အခီပညီန့ၣ် တၢ်လၢတၢ်ကဘျံးကဘျၣ်န့ၣ်န့ၣ် ပာ်တီပာ်လိၤက့ၤပှၤလၢအမၤတၢ်ကဘျံးကဘျၣ်, ဒီးပှၤလၢအမၤတၢ်တတီတလိၤန့ၣ် ကဲထီၣ်က့ၤပှၤလၢအကဘျံးကဘျၣ်လီၤ. ပှၤလၢအတၢ်ကမၣ်အိၣ်တဂၤန့ၣ် ကဲထီၣ်က့ၤပှၤလၢအတၢ်ကမၣ်တအိၣ်, ပှၤလၢအတၢ်အၢတၢ်သီအိၣ်တဂၤန့ၣ် ကဲထီၣ်က့ၤပှၤလၢအတၢ်အၢတၢ်သီတအိၣ်ဘၣ်, ဒီးပှၤလၢအတၢ်အၢတၢ်သီတအိၣ်ဘၣ်တဂၤန့ၣ်န့ၣ် ကဲထီၣ်က့ၤပှၤလၢအိၣ်ဒီးတၢ်အၢတၢ်သီန့ၣ်လီၤ. ပှၤလၢအထဲးယာ်တဂၤန့ၣ် ကဲထီၣ်က့ၤပှၤစီပှၤဆှံ, ဒီးပှၤလၢအမ့ၢ်လီၤကွံာ်အယာ်တဂၤဒီးဃ့ၢ်ထီၣ်ဒီး ကဲထီၣ်ဝဲပှၤအၢပှၤသီန့ၣ်လီၤ. ပှၤလၢအကလံၣ်န့ၢ်တၢ်, အကလံၣ်န့ၢ်တၢ်န့ၣ် ကဲထီၣ်က့ၤပှၤလၢအတီအလိၤ, ဒီးပှၤလၢအဘၣ်တၢ်ကလံၣ်အီၤဒီး ဂုာ်ဟးထီၣ်တဂၤန့ၣ် ကဲထီၣ်က့ၤပှၤအၢပှၤသီလီၤ. မုၢ်မဆါတနံၤညါအံၤန့ၣ်န့ၣ် ပဘၣ်တၢ်ကလံၣ်န့ၢ်ပှၤ, တၢ်လီန့ၢ်ဝ့န့ၢ်ပှၤလၢပှၤကလုာ် အတၢ်အိၣ်အသးသ့ၣ်တဖၣ်အဃိ, တၢ်ဘူၣ်တၢ်ဘါတၢ်အိၣ်အသးသ့ၣ်တဖၣ်အဃိ, ထံကီၢ်အိၣ်ဆိးလီၢ်ကျဲသ့ၣ်တဖၣ်အဃိ, ဒီးပကဲထီၣ်ပှၤအၢပှၤသီဒီးပှၤပာ်ကဲထီၣ်က့ၤပှၤတီပှၤလိၤသ့ၣ်တဖၣ်အိၣ်ဝဲ. လၢတၢ်န့ၣ်အဃိသတးန့ၣ်ဒီး တ တၢ်လၢပမ့ၢ်ကစၢ်ယွၤအပှၤဃုထၢဖိန့ၣ်န့ၣ် ပဘၣ်အိၣ်မူလၢတၢ်ဘၣ်ကစၢ်ယွၤအသးအပူၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤအံၤန့ၣ်န့ၣ် ခိၣ်ပူၤတၢ်မၤလဲၤဘျ့ဆီ ယွၤမ့ၢ်အိၣ်ဒီးအီၤတခီ, အဆၢဖိ 21 ပလၢအဆၢဖိ 23 န့ၣ် အဝဲန့ၣ် ပှၤတၢနုာ်အီၤလၢခိၣ်ညါပူၤလီၤ. ပှၤတဲလၢအခီပညီန့ၣ် စီၤယိၤသးန့ၣ်န့ၣ် အဝဲလီၤဘၣ်ဒၣ်လၢခိၣ်ညါပူၤ ဒီးလၢခိၣ်ညါပူၤန့ၣ် အဝဲမၤတၢ်အဂ့ၤကတၢၢ်လီၤ. အဃိသတးန့ၣ်ဒီး အဆၢဖိ 21 ပလၢ 23 န့ၣ် ပမ့ၢ်ဖးဒီးယွၤအိၣ်ဒီးစီၤယိၤသး လၢလံာ်စီဆှံလၢအခိၣ်ထီၣ်စ့ၢ်ကီးတဲလၢယွၤအိၣ်ဒီးစီၤယိၤသးလီၤ. ဒီးမၤအီၤလၢအဘျုးအဖှိၣ်, ဒီးဒုးဘၣ်အီၤလၢတၢ်ဘျုးတၢ်ဖှိၣ်လၢပှၤဃိာ်ဒိၣ်တဂၤအမဲာ်ညါလီၤ. ဒီးပှၤဃိာ်ဖိ ပှၤဃိာ်ဒိၣ်တဂၤန့ၣ် ပာ်ပှၤဃိာ်ဖိအိၣ်လၢဃိာ်ပူၤခဲလၢာ်လၢစီၤယိၤသးအစုပူၤ, ဒီးဖဲဒၣ်ပှၤမၤတၢ်တမံၤလၢ်လၢ် ဖဲန့ၣ်မ့ၢ်အဝဲဒၣ်မၤဝဲလီၤ. ဒီးပှၤဃိာ်ဒိၣ်တဂၤလၢတဂၤန့ၣ် တကွၢ်ဘၣ်တၢ်အၢၣ်လၢစုပူၤနီတမံၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးစီၤယိၤသး, ဒီးအတၢ်မၤန့ၣ် ယွၤဒုးကဲထီၣ်အီၤလီၤ. အဝဲ အဆၢဖိသၢဆၢဖိန့ၣ်န့ၣ် အဝဲယွၤအိၣ်ဒီးအီၤန့ၣ် ပာ်ဖျါထီၣ်ခံဘျီညါ, အဃိသတးန့ၣ် ကစၢ်ယွၤန့ၣ်အိၣ်ဒီး ပှၤလၢပအိၣ်လၢခိၣ်ညါပူၤအဆၢကတီၢ်လီၤ. အခဲ မုၢ်မဆါတၢ်အိၣ်သးအဖီခိၣ်န့ၣ် ပှၤဘၣ်လူၤ check ယဲဒၣ် presence န့ၣ် ခိၣ်ညါပူၤန့ၣ် မ့ၢ်ပှၤပာ်ခိၣ်ဖိဒ်လဲၣ် ခိၣ်တနီၤနီၤ နမ့ၢ်ကွၢ်တဘျီဃီဒီး ပှၤဘၣ်မံကတံာ်ကတူာ်တၢ်အီၣ်တၢ်အီ တၢ်အိၣ်တၢ်ဆိး ဘၣ်အၢဘၣ်သီ ခိၣ်ဖိယဲန့ၣ် အလုၢ်အလၢ် အဃိသတးန့ၣ်န့ၣ်ဒီး ပမ့ၢ်ကွၢ်လၢမုၢ်မဆါတနံၤညါန့ၣ် prison management န့ၣ်နီၤ အဝဲအံၤန့ၣ်န့ၣ် စီၤယိၤသးကမၤဝဲလီၤ. ယမ့ၢ်ဆူခိၣ်ညါပူၤတဘျီဃီဒီး ခိၣ်ညါပူၤအတၢ်ကဆှဲကဆှီ တၢ်လုၢ်ထံအလီၢ် တၢ်အိၣ်ထံအလီၢ် တၢ်အီၣ်မ့ၤအလီၢ် တၢ်မံအလီၢ် တၢ်ခဲလၢာ်န့ၣ် အဝဲကမၤကဆှဲကဆှီဂ့ၤဂ့ၤဘၣ်ဘၣ် သ့ၣ်တၢ်ကျဲတၢ်တဘျီဃီဒီး ခိၣ်ဒိၣ်နးနံၤအီၤခဲလၢာ်ခဲဆ့လီၤ. ဒီးခိၣ်ဖိခဲလၢာ်ခဲဆ့စးန့ၣ် ပာ်ဝဲဒၣ်လၢ စီၤယိၤသးအစုပူၤလီၤ. ဒီးကစၢ်ယွၤဆိၣ်ဂ့ၤအီၤလၢ ခိၣ်ညါပူၤဒၣ်လဲာ် ဒ်အမ့ၢ်ပှၤခိၣ်ဖိတဂၤအသိးန့ၣ်ဒီး အဝဲကဲထီၣ်ဘၣ်ကဲဒၣ်ခိၣ်ဒိၣ်လၢခိၣ်ညါပူၤဒီး ကစၢ်ယွၤအိၣ်ဒီးကစၢ်ယွၤဆိၣ်ဂ့ၤအီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤလၢပတၢ်အိၣ်မူ ကိးအကတီၢ်ဒဲးအပူၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတၢ်အိၣ်မူအိၣ်ဒီးအထီၣ်အလီၤလီၤ. တဘျီတခီၣ်န့ၣ် ပအိၣ်လၢပၢ်အမဲာ်ညါဒီးပၢ်အဲၣ်ပှၤ, လီၤဆီပၢ်မၤန့ၢ်ပှၤလၢဆ့လီၤဆီတဘျီတခီၣ်န့ၣ်ဒီး ပဒီပုၢ်ဝဲၢ်ဆါလီၤကွံာ်ပှၤအကတီၢ်သ့ၣ်တဖၣ်စ့ၢ်ကီးအိၣ်လီၤ. ဒ်လဲၣ်ဒ်လဲၣ်ကစၢ်ဧၢ, နမ့ၢ်အိၣ်ဒီးပှၤနမၤစၢၤပှၤဒီးတၢ်ခဲလၢာ်န့ၣ်ဘၣ်လီၤဘၣ်စး, ဒီးတၢ်ခဲလၢာ်န့ၣ်ပှဲၤဒီးအသူၣ်အသ့ၣ်အလၤအကပီၤ, လၢတၢ်အဃိကစၢ်ဧၢ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ ပဝဲပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့လၢပအိၣ်အလီၢ်ဒၣ်ဝဲ, ယွၤကအိၣ်ဒီးပှၤ ယွၤကဆိၣ်ဂ့ၤက့ၤပှၤလၢပတၢ်ဖံးတၢ်မၤ ပတၢ်ကူၣ်ထီၣ်ဖးလီၤ ပတၢ်အိၣ်မူအကျိၤအကျဲ ခဲလၢာ်သ့ၣ်တဖၣ်အပူၤဒီး ကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ ပသုတကဲထီၣ်ပှၤလၢအလ့ပစီတၢ် မၤအၢမၤသီတၢ်ဒီးမၤဟးဂီၤတၢ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤဝါခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤ